ဒီပုၢ်ဝဲၢ် သးတဲဒၣ်လၢမဟါတခါနီၤ, မဟါတခါဖဲ ပှၤ 18 နံၣ်ဂၤန့ၣ်နီၤ, အဝဲဟီဒီး အလဲၤဖီၣ်န့ၢ် ပှၤကၠိဖိလၢကၠိပူၤန့ၣ်နီၤ, ကၠိဖိတနံၤဒီးကတဲဘၣ်ဃးလၢ ချၢချၢမ့ၢ်တၢ်ဟဲကဲထီၣ်သးတၢ်မၤသးယဲလဲၣ်နီၤ, ဒီး လၢသုးခိၣ်ဒီးအဝဲဟီဒီး အဝဲအပျုၢ်အတြီနီၤကဲကဲနီၤ, ဝံၤဒီး ပှၤလဲၤကိးဝဲ ဖုယဲၢ်ဘၣ် ပကိးဝဲယံၤစါ ပှၤမၢအလဲၤဖီၣ်အဝဲနီၤ, အဝဲဟီဒီး အဝဲစံၣ်ဝံၤဒီး အလဲၤတိလၢယံၤစါမီၤကါတခိၣ်, အဝဲလဲၤကုၢ်ထီၣ်ဝဲ မီၤကါအိၣ်ကိးပူၤန့ၣ် ယံၤစါမီၤကါအိၣ်နီၤ, အတိဝဲလၢကျိတခိၣ် တိဝဲလၢစ့ၣ်နၤတခိၣ်နီၤ, အဝဲဟံးဝဲစံစ့ၣ်နၤဝဲ အခးဝဲ ယံၤစါဖဲတၢ်ဟဲလူၤလီၤနီၤ, ယံၤစါဖုယဲၢ်တၢ်ဟဲလူၤနီၤ, ခးဝဲဒၣ်ဝဲဒီး အဝဲကျါတစံၣ်နီၤ, စံၣ်ဝဲဒီး အဝဲဖီၣ်ထီၣ်ဝဲလဲၤဒီးလၢ စကဲးခိၣ် မီၤဆါခိၣ်နီၤ, အဝဲဒီးလၢမီၤတပူၤခိၣ် အဝဲဟီဒီး အလဲၤဃီၤဝဲလၢကၠိဖျၢၣ်န့ၣ်, လၢကၠိလၢန့ၣ် ကၠိလၢအဝဲလဲၤဃီၤဝဲဒီး ပတဲဝဲအတၢ်ခးဝဲ ဖီအီပစၢၤ ဖီအီန့ၣ် ခူလၢဒိၣ်တဲာ်လၢကၠိတဂၤနီၤ, ခးဝဲဒၣ်ပစၢၤ, ခးဝဲဒၣ်ဝဲဒီး လဲၤဖီၣ်န့ၢ်လၢ ကိးဝဲ เจ้าหน้าที่ လၢကၠိနီၤ, เจ้าหน้าที่ ဝဲဒီး ယဆိကမိၣ်မ့ၢ် တမ့ၢ်ခူဘၣ်ဟီနီၤ, ဝဲဒီး ကိးဝဲကၠီဟံၣ်ခံဂၤ, ကၠီဟံၣ်ခံဂၤလၢဖိသၣ်ကၠိဖိတဂၤနီၤ, န့ၣ် အခးဝဲခူ အခးဝဲဖီအီန့ၣ်ဝံၤလံ, ဖီအီန့ၣ်ဒၣ် เป็นตัวประกัน တဲဝဲဒၣ်, ဝဲဒၣ်ဟ့ၣ်လီၤလၢတၢ်ကလုၢ်လၢ အဘုၣ်သးထံၣ်ခူပိာ်ခွါတဂၤ, ဟ့ၣ်လီၤတၢ်ကလုၢ်လၢ ဝဲဒၣ် မၢတၢ်ဟဲဃီၤအိၣ်န့ၣ် ဟ့ၣ်လီၤဝဲဒၣ် အပနံၣ် 10 လီၤ, ဟ့ၣ်လီၤမၢတၢ်ဟဲဃီၤအိၣ်န့ၣ်, မ့ၢ်တဟဲဃီၤအိၣ်ဒီး သးကခးသံပှၤကၠိဖိယဲလီၤ, သးကခးသံဖဲအဖီၣ်န့ၢ်ဝဲဒၣ်ယဲလီၤနီၤ, တၢ်မ့ၢ်ခီဒီး ပှၤတဂၤန့ၣ် အပုၢ်မုၣ် မၤလိလံာ်ဖဲကၠိဖျၢၣ်န့ၣ်ယဲလီၤ, တၢ်မ့ၢ်ခီအပုၢ်မုၣ်တဲဝဲဒၣ်စါကၠီဒီး အပှ့ၤနီၤ, အပှ့ၤဒ်သိးဝဲကခဲလၢ မ့ၢ်အတအဲၣ်ဘၣ်ဂီၢ်လၢၤဘၣ် ကဲကဲနီၤ, ဝဲဒၣ် တုၤလၢအပနံၣ် 10 ဝဲဒီး ပှၤတဟဲဘၣ်နီၤ, ဝဲခူဖဲအလိၣ်ဘၣ် ပှၤတဂၤလိၣ်ဘၣ်မၢဟဲတၢ်ဟဲအိၣ်န့ၣ် တၢ်တဟဲဘၣ်, ဝဲဒၣ်ပှၤက့ၣ်အိၣ်ကျီမးနီၤ, အပုၢ်မုၣ်န့ၣ် တၢ်ဃ့ကညးယဲ ပှၤဟံၣ်ဖိဃီဖိလဲၤယဲစါလၢနီၤ, တၢ်ဃ့ကညးမၢပာ်လီၤက့ၤသ့ၣ်နၤတခိၣ်န့ၣ် မၢတၢ်ဟဲဃီၤ မီၢ်ပူၤနီၤ, ဝဲဒၣ် ဘၣ်လိၣ်လိၣ်တဲဝဲဒၣ်လၢ ယဲစါတၢ်လဲၤဃီၤဖီၣ်နီၤ, အတချုးနီၢ်သးဘၣ်, ဝဲယဲစါလဲၤဃီၤဖီၣ်လၢ အလီၢ်ခံ တၢ်လဲၤခီၣ်ဆါတၢ်နီၤ, ဘၣ်လိၣ်လိၣ်ဒီး ဖဲယထံၣ်အီၤလၢကျံပူၤဒီး အတဲပှၤတဂၤန့ၣ် ပှၤဃ့ကညးပှၤ တၢ်ဂၤန့ၣ် ပှၤမၢယဲစါမၢအညိၣ်ထီၣ်စု, အဝဲဟီညိၣ်ထီၣ်စု, အဝဲဟီညိၣ်ထီၣ်စုဝဲဒၣ် ယဲစါမၢပာ်က့ၤသ့ၣ်နၤအိၣ်န့ၣ် ဝဲဒၣ်မၢအမံနီၤကျးလီၤအကသး, မၢမံနီၤကျးလီၤအသး, ဝဲဒၣ်ယဲစါလဲၤဃီၤဖီၣ်နီၤ, အဝဲချံအိၣ်လၢအဝဲအညိၣ်ထီၣ်စု, ဝဲဒၣ်ပှၤမၢအမံနီၤ, အဝဲန့ၣ်ဒီး တၢ်ဘၣ်လၢ ပှၤလဲၤဃီၤဖီၣ် အဝဲ မ့ၢ်မ့ၢ်လီၤချၢချၢနီၤ, တၢ်လၢဖီအီမုၣ်န့ၣ် ဖဲပှၤခးအီၤန့ၣ်နီၤ, လၢခံအီၤဒီး ပတဲဝဲဒၣ်ဒီးအတၢ်သံ, တၢ်ဒီး တပူၤလၢၤဘၣ်နီၤ, တဲဝဲဒၣ်ဒီး တၢ်မ့ၢ်ခီဒီး မ့ၢ်ပှၤတဂၤမ့ၢ်လၢ အမ့မ့ၢ်လၢအပှ့ၤန့ၣ် ဒ်သိးဝဲပှ့ၤန့ၣ် အတအီၣ်ဘၣ်ကစံၣ်ဘၣ်နီၤ, အီၣ်ဘၣ်ကစံၣ်ထီဘိဘၣ်, မ့ၢ် အကမျၢၢ်ပယဲန့ၣ်နီၤ, တၢ်ဆူးတၢ်ဆါ ထီၣ်ဝဲအသးဝဲဒၣ်မၤသးယဲနီၤ, ဒီပုၢ်ဝဲၢ်ချၢချၢ အိၣ်မ့ၢ်မ့ၢ်လီၤ, ဒီပုၢ်ဝဲၢ်တၢ်ဘျုးလီၤ.